ကဲ ကဲ ဂီၤလၢအဂ့ၤ ဂီၤလၢအဂ့ၤ ပုၢ်ဖိဝဲၢ်ဖိတမူတကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်နီၤ, ယကဟဲ update ဂုာ်တံၤသကိးဘၣ်ဃးဒီးအံၣ်စရ့လးနီၤ ဒီး Hamas အတၢ်ဒုးအဂ့ၢ်အကျိၤတစဲးဖိနီၤ. တၢ်ကစီၣ်အံၤန့ၣ်ဒီး ယဟံးန့ၢ်ဝဲဒၣ်လၢ Suthichai Yoon အဝဲကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်လီၤ. အဝဲဒၣ် update ဝဲဒၣ်ဒ်အံၤနီၤ, ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးသ့ၣ်တဖၣ်န့ၣ်ဒီး အခီပညီန့ၣ် အဝဲက့ၤ တဲပၠးကဒါက့ၤဝဲလၢတၢ်ကဲထီၣ်သးခီၣ်ထံးနီၤ, မ့ၢ်ဝဲဒၣ်ဖဲန့ၣ်န့ၣ်ဒီး လၢအံၣ်စရ့လးအကီၢ်န့ၣ် အဝဲမၤဝဲဒၣ် music festival တခါ ကိးဝဲဒၣ်မံၤလၢ Re'im Music Festival. ဖဲန့ၣ်ခါန့ၣ်ဒီး ပကတဲတ့ၢ်မးလၢ အဝဲပှၤကလုာ်လၢထံကီၢ်ဒီဒူၣ်ညါ လဲၤဝဲဒၣ်လၢ concert တခါအံၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢဖဲန့ၣ်န့ၣ် အသုဝဲသ့ၣ်တဖၣ်ဘၣ်ဝဲဒၣ်ဖဲ တၢ်သူၣ်ဖှံသးညီနီၤ, ပှၤဂဲၤကလံၣ်ပာ်ကဝ့ၤအဆၢကတီၢ်ခါန့ၣ် သ့ၣ်ညါတၢ်နီတမံၤဝဲသ့ဧါ. လၢန့ၣ်ခီန့ၣ်ဒီး တၢ်ကတဲာ်ကတီၤဃာ်ဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် တီၤထါတီၢ်ယုၢ်ကလာ်. အဃိသတးန့ၣ် ကွဲးဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ หนีตายจ้าละหวั่น ไม่รอดก็เยอะ နီၤ, တဲဝဲဒၣ်လၢပှၤလၢ concert ပူၤသ့ၣ်တဖၣ်န့ၣ် စံၣ်ပူၤဖျဲးဝဲဒၣ်အသးထံၣ်န့ၣ် မၤဘၣ်ဘၣ်နီၤ, ဝံၤဘျီန့ၣ်ဒီး တဲဝဲဒၣ်လၢ စံၣ်တချုးဘၣ်ဒီး သံတ့ၢ်န့ၣ် အိၣ်စ့ၢ်ကီးဝဲဒၣ်ဒီဒူၣ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ လၢ Suthichai Yoon အဝဲကွဲးလီၤဝဲဒၣ် ဒီးကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ video ပူၤဖဲမဟါတနံၤန့ၣ် ပထံၣ်ဘၣ်လၢ အဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်နီၤ အသုဝဲန့ၣ် လဲၤဝဲဒၣ်လၢ concert festival Re'im နီၤ အ concert တဘျီညါအံၤ, ဖဲန့ၣ်အခါန့ၣ်ဒီး တဲဝဲဒၣ်လၢပှၤလၢအကူၣ်ထီၣ်တၢ်အၢ ပကိးဝဲဒၣ်လၢ Hamas သ့ၣ်တဖၣ်န့ၣ် ခးကၠိအသုဝဲသ့ၣ်တဖၣ်ဒီးကျိ တဲဝဲဒၣ်ဒ်န့ၣ်နီၤ, ယိၤကွဲးဝဲဒၣ် ขณะที่ผู้ก่อการร้ายฮามาสเปิดฉากยิงพวกเขาจากระยะไกล နီၤ, အခီပညီန့ၣ် ထံၣ်ကၠိဝဲဒၣ်လံ တီၤပာ်ဝဲဒၣ်ဃဲဃဲလံ သူၣ်ဖှံသးညီပာ်စၢၤကၢ်ခီနီၤ, တၢခံသၢန့ၣ်ဒီး တၢ်ဆၢကတီၢ်ဘၣ်လၢအသုဝဲသ့ၣ်တဖၣ်ခွဲးဟူးလိာ်သးဝံၤန့ၣ်ဒီး ပယါကၠိဝဲဒၣ်ဒီးကျိဖးဒိၣ်န့ၣ် ထုးထုးကလာ်န့ၣ်လၢ အဝဲဒၣ်တၢ်သူၣ်ဖှံသးညီ အဝဲ concert တဘျီညါအံၤအပူၤန့ၣ်နီၤ, ဝံၤဘျီန့ၣ်ဒီး ပှၤလၢအလဲၤမၤစၢၤဝဲဒၣ် ပှၤလၢအသံ ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ပာ်ဖျါထီၣ်ဝဲနီၤ, လၢ concert ပူၤန့ၣ် ပှၤသံဝဲဒၣ်ခဲလၢာ်န့ၣ် အဂၤ 250, ပှၤမ့ၢ်တၢ်သံလၢတစှၤကီးဘၣ်နီၤ, ပှၤသံဝဲဒၣ် ဒီဒူၣ်ဒီထၢညါလီၤ တဲဝဲဒၣ်ဒ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤသံနီၤ လၢဘၣ်တၢ်ခးအသုဝဲသ့ၣ်တဖၣ် ဒီးကျိဖးဒိၣ်နီၤ, ပှၤလၢအခးတၢ်န့ၣ်ဒီး ဒ်သိးဒီး Hamas ဒ်သိးဒီးသုသ့ၣ်ညါအသိးလီၤနီၤ, ကဲဝဲဒၣ် Hamas ဒီးတဲဝဲဒၣ်တၢ်ခးဒ်အံၤန့ၣ် တကဲထီၣ်ပူၤအသးဒ်အံၤ နီတခဲနီတခီဘၣ် တဲဝဲဒ်န့ၣ်, ဒီးလီၤတံၢ်လီၤ တကဲထီၣ်သးဘၣ်စဲဃဲၤလီၤ, ယဆိကမိၣ်သး မ့ၢ်ကဲထီၣ်ဘၣ်ဖုးအသးန့ၣ်ဒီး ကအိၣ်ဒီးတၢ်ပလီၢ်ပဒီနီၤ, အခီပညီန့ၣ်ဒီးလၢ concert တဘျီညါအံၤ ပှၤသံဝဲဒၣ် 250, ဝံၤဘျီန့ၣ် အံၣ်စရ့လးအသုးပာ်ဖျါထီၣ်ကဒီးဝဲဒၣ်နီၤ ခဲလၢာ်ခဲဆ့န့ၣ် တဲဝဲဒၣ်ပှၤလၢအသံဝဲဒၣ် လၢတၢ်ခးတဘျီညါအံၤ ပာ်ဖှိၣ်ခဲလၢာ်န့ၣ်ဒီး လၢအံၣ်စရ့လးတကပၤန့ၣ်နီၤ တဲဝဲဒၣ်သံတစှၤန့ၢ်ဒံးအဂၤ 700 ဘၣ်, ဝံၤဘျီန့ၣ်ဒီး ပှၤဘၣ်ဒိဘၣ်ထံးန့ၣ် ခဲလၢာ်န့ၣ် တစှၤန့ၢ်ဒံးအဂၤ 2000 စ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် ပှၤလၢဘၣ်တၢ်ဖီၣ်တမူအီၤ ချုးနီၤ ဒီးဘၣ်တၢ်က့ၤကွဲဆူၣ်အီၤလၢ Hamas အတၢ်လီၢ်နီၤ လၢ Palestine အပူၤန့ၣ်ဒီး အိၣ်စ့ၢ်ကီးဝဲဒၣ် ဒီဒူၣ်ဒံးစ့ၢ်ကီးန့ၣ်လီၤ. အခီပညီန့ၣ် နီၣ်ဂံၢ်နီၣ်ဒွးန့ၣ်ဒီး တဘၣ်တၢ်သ့ၣ်ညါလီၤတံၢ်လီၤဆဲးဒံးဘၣ်ခါခါအံၤန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်လီၤပျံၤလီၤဖုးတခါ ဒီးတၢ်လၢပဘၣ်သ့ၣ်ညါခါခါအံၤ လၢအံၣ်စရ့လးတကပၤန့ၣ် သံအဂၤ 700 လံ. ယဆိကမိၣ်သးမ့ၢ်ဝဲဒၣ်တၢ်မၤကၣ်လၢ Hamas အဒိၣ်ကတၢၢ်တဘျီနီၤ လၢပှၤအံၣ်စရ့လးဖိဘၣ်သံဝဲဒၣ် လီၤဆှုလီၤပျံၤဝဲဒၣ်ခဲလၢာ်အဂၤ 700 နီၤ မ့ၢ်ဝဲဒၣ်တၢ်သံဒိၣ်ဒိၣ်မုၢ်မုၢ်တဘျီန့ၣ်လီၤ. ဝံၤဘျီန့ၣ်ဒီး လၢအဝဲဒၣ် Palestine တကပၤခီန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် အပှၤလၢအသံ ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီးနီၤ တဲဝဲဒၣ်လၢအံၣ်စရ့လး အသုဝဲသ့ၣ်တဖၣ်ခးကၣ်ကဒါက့ၤဝဲနီၤ Palestine ပှၤ Hamas လၢအတၢ်မၤတဘျီညါအံၤန့ၣ် တဲဝဲဒၣ်ပှၤသံစ့ၢ်ကီး လၢအဝဲဒၣ် Palestine တကပၤန့ၣ် တစှၤန့ၢ်ဒံးအဂၤ 413 ဂၤဘၣ်. အံၣ်စရ့လးသံ 700, Palestine သံ 413 ဂၤ, ဝံၤဘျီန့ၣ်ဒီး တဲဝဲဒၣ်ဘၣ်ဒိန့ၣ် တစှၤန့ၢ်ဒံးအဂၤ 2300 ဘၣ်. အဝဲန့ၣ် ဘၣ်တၢ်ပာ်ဖျါဝဲဒၣ်လၢ Palestine တကပၤစ့ၢ်ကီးနီၤ. ဝံၤဘျီန့ၣ် ခီဖျိလၢတၢ်ဂ့ၢ်တခါအံၤ လၢအမဲရကၤတကပၤသနာ်က့ အသုဝဲသ့ၣ်တဖၣ်န့ၣ် ဃဲၣ်ဃီၣ်ထီၣ်ဝဲဒၣ်အသး ဒီးကတဲာ်ကတီၤဝဲဒၣ် ကျိချံပှာ်သၣ်သ့ၣ်တဖၣ်အါအါဂီၢ်ဂီၢ် ဒ်သိးဒီးကလဲၤဆှၢန့ၢ်ဝဲဒၣ်အံၣ်စရ့လးန့ၣ်လီၤ. အဃိသတးဒီး ခီဖျိလၢအမဲရကၤအတၢ်ဟူးထီၣ်တဘျီညါအံၤ ဒုးကဲထီၣ်တၢ်ဘၣ်ယိၣ်ဘၣ်ဘီလၢပှၤအါဒံအါဂၤအဂီၢ် ပှၤဘၣ်ယိၣ်ဝဲလၢကကဲထီၣ်ဘၣ်ဖုး နီၤ တၢ်ဒုးဖးဒိၣ်. ဘၣ်မနုၤအဃိသတးလဲၣ်န့ၣ်ဒီး တၢ်မ့ၢ်တဲလိၤလိၤ ပှၤ Hamas သ့ၣ်တဖၣ်အံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ဘၣ်တၢ်ဆီၣ်ထွဲအီၤလၢ Iran နီၤ ဒီးထံကီၢ်လၢအကဲဝဲဒၣ် Arab အထံကီၢ်တဘျုးဘ့ၣ်ညါ နီၤ လၢပာ်ဖျါသးမ့ၢ်ဂ့ၤ, လၢတပာ်ဖျါအသးဘၣ်သ့ၣ်တဖၣ်မ့ၢ်ဂ့ၤ အိၣ်စ့ၢ်ကီးဝဲဒၣ် နီၤ ပှၤဘၣ်ယိၣ်လၢကကဲထီၣ်တၢ်ဖးဒိၣ်ဖးထီ တၢ်ဖးထီဖးယွဲၢ် ကတၢၢ်ကတၢၢ်တသ့လၢၤဘၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ်လၢအကတၢၢ်န့ၣ် တၢ်ခးလိာ်သးတဘျီညါအံၤ နီၤ ဖဲအဝဲဒၣ်မုၢ် 6 နံၤဖဲအပူၤကွံာ်န့ၣ် နီၤ ဖဲ Saturday ဖဲအပူၤကွံာ်န့ၣ်ဒီး တဲဝဲမ့ၢ်တၢ်ခးလိာ်သးလၢအဝဲဒၣ်ဒိၣ်ဒိၣ်မုၢ်မုၢ်လၢနံၣ်တဘျုးဆံ နီၤ ခီပညီနံၣ် 50 အတီၢ်ပူၤန့ၣ်လီၤ. အဝဲန့ၣ် สุทธิชัย หยุ่น ကွဲးလီၤဝဲဒၣ်ဒ်န့ၣ် ဒီး post လီၤတွဲစ့ၢ်ကီးဝဲဒၣ်ဒီး ပှၤလၢအစံၣ်ဝဲဒၣ် စံၣ်ပူၤဖျဲးအသး နီၤ လၢ concert တဘျီညါအံၤန့ၣ်လီၤ. ဒီးတကးဒံးဘၣ် နီၤ ပထံၣ်ဘၣ်လၢတၢ်ကစီၣ်အပူၤန့ၣ်ဒီး ပှၤလၢအခးဝဲဒၣ်အံၣ်စရ့လးတဘျီညါအံၤ တမ့ၢ်ထဲ Hamas တဖုဘၣ် နီၤ ခါခါအံၤစ့ၢ်ကီး နီၤ Hezbollah လၢအဝဲအိၣ်ဝဲဒၣ်လၢ Lebanon အကီၢ်သနာ်က့ ပှၤဂဲၤကလံၣ်ပၣ်ကဝ့ၤလဲၤလူက့ၤလီၤ နီၤ စုထံးဃီၤဝဲဒၣ်အံၣ်စရ့လးလၢန့ၣ်တကပၤနာ်က့န့ၣ် လဲၤကိးယံာ်လီၤ တဲဝဲ. အဃိန့ၣ် ခါခါအံၤန့ၣ်ဒီး နီၤ ခးဃီၤဝဲဒၣ်မျိာ်သၣ်ပှဲၤဖျၢၣ်လဲၣ် ဒုးတဲတဘၣ်ဘၣ် ယါဝဲဒၣ်လဲၤကိးလံက့ၤ ခါခါအံၤ လၢ Hezbollah တကပၤန့ၣ်. အဃိသတးန့ၣ်ဒီး ခါခါအံၤ ပမ့ၢ်ဘၣ်ကွၢ်ကဒါက့ၤလၢအံၣ်စရ့လးအထံအကီၢ်န့ၣ်ဒုး မ့ၢ်တဲလၢတၢ်ကတိၤလၢာ်လၢာ်ဒုး ခံခူၣ်ဘးလီလီၤ နီၤ ဘၣ်သဂၢၢ်ဒီးဒုၣ်ဒါခံကပၤဖဲန့ၣ် သၢကပၤဖဲန့ၣ် နီၤ တၢ်လၢပှၤ Palestine န့ၣ် ယတဲနၤ အကွၢ်ပှၤအံၣ်စရ့လးတမုာ်ဘၣ် တုၤလၢအဃံအကံအလဲနီၢ်ဆိလီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် ကိးဂၤဒဲးလီၤ. တမ့ၢ်ထဲပှၤ Hamas အသုးဘၣ် နီၤ ပှၤသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. ပှၤကမျၢၢ်မ့ၢ်ဂ့ၤ မဲာ်ချုးပှၤအံၣ်စရ့လးန့ၣ် ဘၣ်သးဒိဝဲအခိၣ် ဘၣ်သးတီၢ်ဝဲဒၣ်အခိၣ်တပျၢ်ဃီလီၤ. အဃိသတးဒီး ဟဲသးလၢတၢ်သူၣ်တမံတၢ်သးတမုာ်ဘၣ်တခါအံၤ နီၤ စဲးလီၤဃာ်အကံအလဲအနံၣ်အလါအါလံ နီၤ တနီၤန့ၣ်ဒီး ယဆိကမိၣ်သးကဟဲသးလၢဘၣ်ဃးဒီးတၢ်ဘူၣ်တၢ်ဘါစ့ၢ်ကီး နီၤ တနီၤန့ၣ်ဒီး ဘၣ်ဃးလၢတၢ်သူၣ်တမံသးတမုာ်လိာ်သးဘၣ် ဘၣ်ဃးဒီး နီၤ ထံကီၢ် ပကတဲသ့မး ဟီၣ်ခိၣ်ဟီၣ်ဒံးအဆၢသ့ၣ်တဖၣ်လၢ ဘၣ်တၢ်ဂုာ်ဆူၣ်န့ၢ်အသုဝဲသ့ၣ်တဖၣ်လၢအံၣ်စရ့လး အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်သူၣ်တမံတၢ်သးတမုာ်ဘၣ်ဒ်န့ၣ်စ့ၢ်ကီး အဃိသတးဒီးန့ၣ်ဒီး ယဆိကမိၣ်သးလၢခါခါအံၤ နီၤ ပထံၣ်ဘၣ်လၢတၢ်ကစီၣ်ပူၤလၢ Twitter ပူၤန့ၣ်ဒုး ပှၤ post လီၤဝဲဒၣ်ခံခုၣ်လံလူလီၤ. အံၣ်စရ့လးသနာ်က့ ဘၣ်ဆှၢနုာ်ဃီၤဝဲဒၣ်အသုး နီၤ လၢ Syria အဝံသးစူၤလၢ Lebanon အကီၢ်ဆၢ ဒီးလၢ Syria အကီၢ်ဆၢစ့ၢ်ကီး ဘၣ်မနုၤအဃိသတးလဲၣ် အဒုၣ်ဒါန့ၣ် အိၣ်ဝးဝးဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဖဲလၢ အသုဝဲသ့ၣ်တဖၣ်ဘၣ်တၢ်ခးအီၤလၢ Hamas န့ၣ် ပှၤလၢကွၢ်အီၤတမုာ်ဘၣ်သ့ၣ်တဖၣ် စးထီၣ်ဝဲဒၣ်အတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီး Hamas ဖဲမဟါတနံၤန့ၣ် အဝဲပာ်ဖျါထီၣ်ဝဲဒၣ်လိၤလိၤလၢတၢ်ကစီၣ်လီၤ တဲဝဲဒၣ်လၢ ပတၢ်ခးအံၣ်စရ့လးတဘျီညါအံၤန့ၣ် ပဒိးန့ၢ်ဘၣ်တၢ်ဆီၣ်ထွဲပှၤလၢကျိချံပှာ်သၣ်နီၤ လၢ Iran အပဒိၣ်န့ၣ်လီၤ. တဲဝဲဒၣ်ပျီပျီဖျါဖျါလီၤ. ဘၣ်ဃးဒီးတၢ်ဂ့ၢ်တခါအံၤလၢအမဲရကၤသနာ်က့န့ၣ်ဒီး သ့ၣ်ညါဒုးသ့ၣ်ညါဝဲဒၣ်လံ, နၢ်ဟူဒီးနၢ်ဟူဝဲဒၣ်လံ, ဘၣ်ဆၣ်သနာ်က့ဒီးတၢ်အုၣ်သးလၢကဖျါဝဲဒၣ် လီၤတံၢ်လီၤဆဲးန့ၣ် တအိၣ်ဒံးဘၣ် တဲဝဲဒၣ်ဒ်န့ၣ်. နီၤသ့ၣ်ညါဒုးလီၤတံၢ်လံ, Iran မ့ၢ်ပှၤလၢအဆီၣ်တခူထီၣ်ဝဲဒၣ် Hamas နီၤ ဆီၣ်တခူထီၣ် Palestine သ့ၣ်တဖၣ်အခံန့ၣ် သ့ၣ်ညါလံ. ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢတၢ်အုၣ်သးလီၤတံၢ်လီၤဆဲးတအိၣ်နီတမံၤဒံးဘၣ်အဃိသတးန့ၣ်ဒီး နီၤကမၤဝဲဒၣ်လၢကျဲတဘိဘိန့ၣ် မၤဝဲဒၣ်တသ့ဒံးဘၣ်. ဒီးပထံၣ်ဘၣ်လၢပှၤ Hamas သ့ၣ်တဖၣ်န့ၣ် နီၤဖဲအဝဲဟဲနုာ်လီၤဝဲဒၣ်လၢအံၣ်စရ့လးအကီၢ် နီၤဖဲ Saturday ဖဲအပူၤကွံာ်န့ၣ်ဒီး အသုဝဲထဲလီၤကူၣ်ကွံာ်ဝဲဒၣ် အံၣ်စရ့လးတ့ထီၣ်ဝဲဒၣ် တၢ်အဒူၣ်သ့ၣ်တဖၣ်န့ၣ် ခဲလၢာ် ဟဲလီၤသဝီကွံာ်ဝဲဒၣ်တက့ၢ်န့ၣ် ဝံၤဘျီန့ၣ်ဒီး Hamas အသုးသ့ၣ်တဖၣ်န့ၣ် ဟဲနီၣ်နုာ်ဃီၤဝဲဒၣ် စဲးကၢလၢအံၣ်စရ့လးအကီၢ်ပူၤန့ၣ် နီၣ်နီၣ်ဝဲဒၣ်ဒ်သိးဒီးပှၤပျုၢ်ပှၤတြီၤလီၤ. တပျံၤတၢ်တဖုးတၢ်ဘၣ် ဟဲကၠီၤဃီၤဝဲဒၣ်ဒီးအကျိဒီးအဝၣ်သ့ၣ်တဖၣ်န့ၣ် ဝံၤဘျီန့ၣ် ပှၤ Palestine ဖိသ့ၣ်တဖၣ်သနာ်က့ ဟဲစံၣ်ပိာ်ပှၤခံက့ၤ တဂၤဒီးအကျိတဂၤဒီးအဝၣ်လီၤ. ကမၤတၢ်ကိးထံၣ်ဒဲးလီၤ. အဃိသတးန့ၣ် လၢတၢ်တပာ်သးဘၣ် အဃိသတးဒီး ဒုးကဲထီၣ်ဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢအံၣ်စရ့လးအအိၣ်တကပၤဂီၢ်မုၢ်ဂီၢ်ပၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးယကတဲထွဲကဒီးခံတစဲးဘၣ်ဃးဒီးအံၣ်စရ့လးအတၢ်ဘံၣ်တၢ်ဘၢခိၣ်သ့ၣ်တဖၣ်အံၤန့ၣ် မ့ၢ်အလဲၤလီၤတိၢ်ဖဲလဲၣ်တကွဲးလဲၣ်. ဘၣ်မနုၤအဃိသတးလဲၣ် လၢညါန့ၣ် ဘၣ်တၢ်စံးထီၣ်ပတြၢၤအီၤ လၢဟီၣ်ခိၣ်ဒီတဖျၢၣ်ညါဘၣ်ဃးဒီးတၢ်ဘံၣ်တၢ်ဘၢနီၣ်ဂံၢ်တၢန့ၣ် မ့ၢ်ဒၣ်အံၣ်စရ့လးလီၤ. တၢ်တဘျီညါအံၤ မနုၤကဲထီၣ်အသးလဲၣ်. ပှၤကတဲာ်ကတီၤဃာ်ပှၤကျိချံမျိာ်သၣ်အဖျၢၣ်လၢအကလး ပှၤခးဃီၤလၢနအိၣ် ပှၤဝံထီၣ်ပှၤကျိ ပှၤယီၤထီၣ်ပှၤကျိန့ၣ် နတထံၣ်ညီနီတစဲးဘၣ်န့ၣ် မ့ၢ်အလဲၤသးကါလဲၤခီလဲၣ်. ပှၤနုာ်လီၤပှၤထဲလီၤဃီကွံာ် နဂၢၢ် နကီၢ်အဆၢသ့ၣ်တဖၣ်ဒီး ပှၤလဲၤဝဲနုာ်ဂီၢ်မုၢ်ဂီၢ်ပၤသ့ၣ်တဖၣ်န့ၣ် နတထံၣ်ဘၣ်န့ၣ် လဲၤသးသ့ဒ်လဲၣ်. အဝဲန့ၣ်ကဲထီၣ်ဝဲဒၣ်တၢ်သံကွၢ်ဖးဒိၣ်တခါ လၢဘံၣ်ဘၢခိၣ်နၢ်လၢအံၣ်စရ့လးအကီၢ်သ့ၣ်တဖၣ်အဖီခိၣ် မ့ၢ်သုမၤမတၤဒ်လဲၣ်. ဘၣ်မနုၤအဃိသတးလဲၣ် အဝဲဒၣ်တဝီညါအံၤ သုလီၤတိၢ်ဖးဒိၣ်ထဲထဲအံၤညါန့ၣ် ပထံၣ်ဘၣ်လၢ ပှၤ Hamas သ့ၣ်တဖၣ်န့ၣ် အသုးန့ၣ် တၢ်အသုဝဲန့ၣ်ဒီး ပကတဲတ့ၢ်မး ကဘီယူၤထီၣ်ဘျီဒီး ကဟဲ စူးလီၤဝဲဒၣ်အသုးဖိဒီးကလံၤထံးသ့ၣ်တဖၣ်န့ၣ် တအိၣ်ဘၣ်. အဃိသတးဒီးန့ၣ် အသုဝဲသ့ၣ်တဖၣ် သုဝဲ paramotor, paramotor လၢပှၤဝံထီၣ်ဒၣ်လၢပှၤချၢအိၣ်ဒီးစဲးပိၢ်ရံးတဒူၣ်န့ၣ် ဟဲယူၤထီၣ်ဝဲဒၣ်န့ၣ် အါအါဂီၢ်ဂီၢ်လီၤ. ဘျီန့ၣ် ဟဲစဲးလီၤဝဲဒၣ်အသးလၢအံၣ်စရ့လးအကီၢ်ပူၤန့ၣ် ပှၤအံၣ်စရ့လးသ့ၣ်တဖၣ်နာ်က့န့ၣ်ဒီး ခိးကွၢ်ဝဲဒၣ် အဝဲပှၤ Hamas အသုးသ့ၣ်တဖၣ်န့ၣ် အီပံအီပီတကျၢၤသံတၢ်နီတမံၤဘၣ်. ဒိဃာ်ဝဲဒၣ်တၢ်ဂီၤမူန့ၣ် နံၤပၠးဟါဟါဟါကလး ဆိကမိၣ်သးမ့ၢ်ပှၤဟဲယူၤ အဝဲဒၣ် ပှၤ show ဃီသု show ဒ်သိးဒီးပှၤ ပကတဲဒ်လဲၣ် ပှၤမၤသူၣ်ဖှံသးညီတၢ်ကကန့ၣ်ဃီ အဒွးဝဲဒၣ်ကန့ၣ် တုၤမ့ၢ်လၢ Hamas အသုးဟဲစဲးလီၤသးတုၤဟီၣ်ခိၣ်ဖျၢၣ်ခိၣ်ဘျီန့ၣ် မၤသးဒ်လီၤန့ၣ် တၢ်လူၤခးမီၤထံၣ်န့ၣ် စံၣ်ထံၣ်န့ၣ် သံဒီဒူၣ် တဲညီသ့ထဲထဲန့ၣ်လီၤ. အဃိသတးဒီးန့ၣ်ဒီး တကျၢၤဝဲဒၣ်နီတစဲးဘၣ် လၢတၢ်သံဒိၣ်န့ၣ် ဟဲအိၣ်အီၤလံန့ၣ်တကျၢၤဘၣ်. အဃိသတးဒီးန့ၣ်ဒီး အဝဲဒၣ်ခါခါအံၤလီၢ်လီၢ်ဆဲးန့ၣ် တၢ်ဆဲးကျိးဆဲးကျၢလၢအံၣ်စရ့လးအကီၢ်န့ၣ် ကီဒိၣ်မး ဒီးအံၣ်စရ့လးန့ၣ် ခါခါအံၤစးထီၣ်ဝဲဒၣ် ဘၣ်ဃးဒီးထံဆၢကီၢ်ဆၢသ့ၣ်တဖၣ်န့ၣ် ပံးဃာ်ဝဲဒၣ်လံ ဝံၤဘျီန့ၣ်ဒီး အံၣ်စရ့လးန့ၣ် ကဲဝဲဒၣ်ပှၤလၢဟ့ၣ်ဝဲဒၣ်မ့ၣ်အူဆူ Palestine န့ၣ် 160 ဘျဲၣ် ဝံၤဘျီန့ၣ်ဒီး 110 ဘျဲၣ်န့ၣ် ကဟဲလၢတၢ်လီၢ်လၤအဂၤ ဝံၤဘျီ 120 ဘျဲၣ်န့ၣ် အဝဲ Palestine ကစၢ် မ့ၣ်အူ မၤထီၣ်ဝဲဒၣ်န့ၣ် အဃိသတးဒီးန့ၣ် ခါခါအံၤန့ၣ် အံၣ်စရ့လးပံးဃာ်ဝဲဒၣ် မ့ၣ်အူတဒုးလဲၤဝဲဒၣ်လၢ Palestine ကီၢ်လၢၤဘၣ်. ဝံၤဘျီန့ၣ် internet သနာ်က့ ဘၣ်တၢ်ပံးဃာ်ဝဲဒၣ်ခဲလၢာ်ခဲဆ့ ခီဖျိလၢတၢ်ဂ့ၢ်တခါအံၤန့ၣ် အဝဲဒၣ် ပကတဲတ့ၢ်မး video လၢအသီသီသ့ၣ်တဖၣ်န့ၣ်ဒီး တဟးထီၣ်ကြီကြီလၢတၢ်ဒုးတဘျီအံၤလၢၤဘၣ်. ခီဖျိလၢတၢ်ဆဲးကျိးဆဲးကျၢသ့ၣ်တဖၣ်န့ၣ် အံၣ်စရ့လးပံးတံၢ်ဃာ်ဝဲ ဘျၣ်တဲာ်ဒုးသီၣ်တဲာ်ကွံာ်ဝဲခဲလၢာ်ခဲဆ့လီၤ. မၤသးဒ်သိးဒီးပယီၤသူဝဲဒၣ်ဒီးကလုာ်ဒူၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် အသုဝဲမၤဝဲဒၣ်ဒ်အံၤ ဒ်သိးဒီး အသုဝဲကဖီၣ်သံကွံာ်ဝဲဒၣ် Palestine အကီၢ်တဘ့ၣ်အံၤန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢတၢ်ကစီၣ်လၢအအိၣ်သ့ၣ်တဖၣ်န့ၣ် ပတသ့ၣ်ညါအီၤတထံၣ်ဃီတထံၣ်ဃီဘၣ်. ပတသ့ၣ်ညါတထံၣ်ဃီဘၣ် ခီဖျိလၢတၢ်ဆဲးကျိးဆဲးကျၢ connection သ့ၣ်တဖၣ်န့ၣ် တဂ့ၤလၢၤဘၣ် တုၤလၢတအိၣ်လၢၤဘၣ်လီၤဆိ. တမံၤဂ့ၤတလၢ်ဂ့ၤန့ၣ်ဒီး ဖဲတၢ်ကစီၣ်အိၣ်အခါ ယကဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. မ့ၢ်ဘၣ်ဃးဒီးယိၤ ပှၤလၢအလဲၤမၤတၢ်အဂၤ 8000 ဘျဲၣ်န့ၣ်ဒီး တၢ်ကစီၣ်န့ၣ်ဒုးဟဲထီၣ်ရးမးနီၤ ဟဲထီၣ်တဲဝဲဒၣ်လၢသံခံဂၤ လီၤတံၢ်လံ တဲဝဲတနီၤနီၤန့ၣ်ဒီး တဲဝဲဒၣ်သံတုၤလၢအဂၤ 10 ညါ တမံၤဂ့ၤတလၢ်ဂ့ၤခီန့ၣ်ဒီး သံလီၤတံၢ်န့ၣ်ဒုး ပှၤသ့ၣ်ညါဒုးအိၣ်တဂၤခံဂၤ တဲဝဲဒၣ်လၢယိၤပှၤလဲၤမၤတၢ်ပှၤလဲၤတူၢ်ငါလၢန့ၣ်တဂၤန့ၣ်ဒီး ဘၣ်တၢ်တဝံထီၣ်အီၤလၢ Hamas အသုးသ့ၣ်တဖၣ်န့ၣ် ဘၣ်တၢ်ခးသံကွံာ်အီၤလၢတၢ်ပျီပူၤအၢအၢသီသီလီၤ. ဒီးလၢ video အိၣ်တခါဒံး တဲဝဲဒၣ်ယိၤလီၤ. မ့မ့ၢ်တမ့ၢ်ဒုးတဲတဘၣ်ဘၣ် တၢ်တဂၤန့ၣ် Hamas မၤသံအီၤဝံၤဘျီန့ၣ်ဒီး ဖျးဝဲဒၣ်အကိာ်ဘိဒီးပီၣ်တူန့ၣ် ကွၢ်တဘူၣ်ကွၢ်တကဲဘၣ်. အဃိသတးန့ၣ်မ့ၢ် အတၢ်မၤတဘျီညါအံၤန့ၣ် ပကတဲတ့ၢ်မးလၢတဒွးဝဲဒၣ်လၢၤဘၣ်. မ့ၢ်သုးဧါ မ့ၢ်ကမျၢၢ်ဧါ တဲတဘၣ်ဘၣ်. ကွၢ်ဖဲကတိၤတဂၤဂၤလီၤ ဖိဒံအဖိသၣ်မၤသံပျီလီၤ. အဃိသတးဒီးန့ၣ် ပှၤသံဝဲဒၣ်အါအါဂီၢ်ဂီၢ်ကလးန့ၣ်လီၤ. လၢအံၣ်စရ့လးတကပၤ တုၤလၢအဂၤ 700 ဖဲယတဲတၢ်ခါခါအံၤန့ၣ် တၢ်ဆၢကတီၢ်တလၢကွံာ် 1 နၣ်ရံၣ် 2 နၣ်ရံၣ်လံ. ယဆိကမိၣ်သးပှၤသံန့ၣ်ဘၣ်တဘၣ် အနီၣ်ဂံၢ်ကအါထီၣ်ဒံး. အံၣ်စရ့လးတကပၤသံ 700 လၢ Palestine တကပၤသံ 413 ဂၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် update ဂုာ်တံၤသကိးသ့ၣ်တဖၣ် လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.